ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတကတီၢ်အံၤန့ၣ် အဝဲတၢ်လၢပကဒုးသ့ၣ်ညါသုဒီးတၢ်လၢပကတဲပၠးသုန့ၣ် အဝဲဘၣ်ဃးဒီးလၢ လ့က့ၣ်တၢ်ပီ ပယီၤဒီး BGF သုးကလၢၤခံဖုန့ၣ် တကတီၢ်အံၤန့ၣ်ဒီး အဝဲ ဘၣ်လၢအပူၤကွံာ် ပနၢ်ဟူလၢ ဒီးပနၢ်ဟူဘၣ်နီၤ အဝဲ သုးက့တၢ သုးက့ဃိၣ်နီၢ်ကစၢ်ဒၣ်တဲစ့ၢ်ကီးလၢကဝီၤဃာ်ဝဲနီၤ, ဘၣ်ဆၣ်ဒီးနီၤ ဖဲလၢမဟါတနံၤန့ၣ်နီၤ အဝဲသ့ၣ်နီၤ စခါခံဖျၢၣ်လၢာ်န့ၣ်ဒီး အဝဲသ့ၣ်ဟဲလီၤဃုဝဲဒၣ်လၢသဝီပူၤနီၤ, အဝဲအီၤဒုးလီၤဆိကမိၣ်ဆ့နီၤ, အဝဲဒုးတၢ်မနုၤမၤသးလဲၣ် ပတသ့ၣ်ညါဘၣ်နီၤ, ဒီးမ့မ့ၢ်လၢ တၢ်ပီစခါန့ၣ်နီၤ ဒီး စခါခံဖျၢၣ်လၢာ်န့ၣ်ဘၣ် ဒီးပှၤကဝီၤတံၢ်အီၤ ပှၤဝဲအီၤဒီး sniper သ့ၣ်မနုၤကကနနနီၤ, ဒီးတၢ်ပီစခါသ့ၣ် အဝဲသ့ၣ်အီၤဒုးဟဲလီၤ ဒီး မၤအီၣ်ဘုမၤအီၣ်ဟုလၢသဝီပူၤရ့အီၣ်ဘုနီၤ, ဘှၢဘှၢနီၤ အဝဲအီၤဒုးဒီး သးဝံၤလီၤဒိန့ၢ်နီတဘျီလဲၣ်နီၤ, အဝဲဟဲကဲဟဲခီဖျိသးလၢကျဲဒ်လဲၣ်အီၤဒုးဒီး ပတသ့ၣ်ညါဘၣ်နီၤ, မ့ၢ်တၢ်ဟဲကဲထီၣ်သးဒ်သိးလၢ ကၠီၤလ့ၣ်မူမၤဝဲဒ်န့ၣ်ဟီ ပတသ့ၣ်ညါဘၣ်နီၤ, အဝဲအံၤဒီးတၢ်တခါလၢပအဲၣ်ဒိးတဲပၠးသုနီၤ, ဘၣ်မနုၤလဲၣ် ဒီးလၢတၢ်ပီစခါနီၤ အဝဲ BGF ဒီးပယီၤသ့ၣ်တဖၣ်န့ၣ် တကတီၢ်ဒီးအဝဲသ့ၣ် ဝဲနုာ်လၢသဝီပူၤနီၤ, ဆှၢအီၣ်ဘု ဟုအီၣ်ဘုပှဲၤပှဲၤလီၤနီၤ, အဝဲဒုးဆိကမိၣ်တစိၤညါဒုးသးဝံၤလီၤဒိတန့ၢ်လၢၤဘၣ်နီၤ, အဝဲ မ့ၢ်ပှၤခိးတၢ်ဖိသ့ၣ်တဖၣ်မံကၠိမံခ့ဘၣ်သးဟါ, မ့မ့ၢ်အတၢ်လဲၤခီဖျိလဲၤသးလၢကျဲဒ်လဲၣ်အီၤဒုးဒီးပတသ့ၣ်ညါဘၣ်နီၤ, ဒီးအဝဲဘၣ်ဃးဒီးလၢတၢ်ပီစခါနီၤ, ဒီးမ့မ့ၢ်လၢအန့ၣ် လ့က့ၣ်စခါန့ၣ်နီၤ အဝဲဘၣ်ဃးဒီးလၢ ပယီၤသုးသ့ၣ်တဖၣ်နီၤ အဝဲသ့ၣ်န့ၣ်လဲၤဝဲဒၣ်လၢလ့က့ၣ်သဝီပူၤနီၤ, တၢ်လၢလ့က့ၣ်သဝီန့ၣ်နီၤ ဆဲးန့ၣ်ဒီးအိၣ်အါဒိၣ်န့ၢ်ဒံးအဖျၢၣ် 20 နီၤ, ကအိၣ်လၢ 30 ဘျဲၣ်အလၢာ်န့ၣ်နီၤ, တကတီၢ်အံၤန့ၣ်နီၤ ဖဲလၢမဟါကတနံၤစ့ၢ်ကီးလီၤနီၤ, ဖဲ 11 သီနီၤ ပယီၤသ့ၣ်တဖၣ်န့ၣ်ဒီး အဝဲလဲၤဝဲနုာ်ဝဲဒၣ်လၢသဝီပူၤနီၤ, ဘၣ်မနုၤလဲၣ် လ့က့ၣ်သဝီပူၤန့ၣ်ဒီး အဝဲပှၤတအိၣ်ဝဲဒၣ်နီတဂၤလၢၤဘၣ်နီၤ, ပှၤအိၣ်တဘူၣ်စ့ၢ်ကီးဘၣ်နီၤ, ဘၣ်မနုၤလဲၣ် ပူၤကွံာ် တနွံဘျဲၣ်နီၤ အဝဲကဘီယူၤဟဲတၢၤလီၤတၢ် ကဘီယူၤဟဲခးထီၣ်ဟံၣ်အူအီၣ်ကိးဃီနီၤ, ဟံၣ်ဒိၣ်ကျိၣ်သွါသ့ၣ်တဖၣ်နီၤ, တကတီၢ်အံၤစ့ၢ်ကီးနီၤ အဝဲ ပယီၤဝဲနုာ်ဝဲဒၣ်လၢသဝီပူၤနီၤ, အဝဲ ကွၢ်ဝဲဒၣ်နီၤ ဆဲးသ့ၣ်ဆဲးပှဲၤဖျၢၣ်လၢာ်န့ၣ်ဒီး ပယီၤတီၢ်ဟးဂီၤဝဲဒၣ် အတြဲၤကိးဖျၢၣ်ဒဲးနီၤ, လီၤန့ၣ်နီၤ ပယီၤလဲၤဝဲနုာ်ဟံးအီၣ်တၢ်နီၤ, ဟံးအီၣ်ဟံးအီဝဲဒၣ်တၢ်ကလုာ်လုာ်မျိုးမျိုးနီၤ, ဘၣ်မနုၤအဝဲသ့ၣ်န့ၣ်ဒီး ခီဖျိလၢအသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ဟဲဆှၢန့ၢ်အဝဲသ့ၣ်တၢ်အီၣ်ကျဲတဖျိလီၤအဃိန့ၣ်နီၤ အဝဲသ့ၣ်န့ၣ်ဒီး ဝၢ်လီၤဃုအီၣ်က့ၤတၢ်လၢသဝီပူၤနီၤ, ဟးအီၣ်ဟုၣ်က့ၤတၢ် အဝဲကဲထီၣ်ဝဲဒၣ်လၢ တၢ်ဘျၣ်နီၤ, ဒီး တၢ်လၢအဟံးဝဲအါလၢကတၢၢ်န့ၣ်နီၤ မ့ၢ်ဒၣ်တၢ်အီၣ်တၢ်အီလီၤနီၤ, ဒီးအဝဲသ့ၣ်န့ၣ်ဒီး ဆဲးအဖျၢၣ် 30 အ 30 ဘျဲၣ်န့ၣ်နီၤ အဝဲသ့ၣ်န့ၣ် ဃိဝဲကိးဖျၢၣ်ဒဲးနီၤ, ပယီၤသုးသ့ၣ်တဖၣ်န့ၣ် ပယီၤသုးဒီး BGF သ့ၣ်တဖၣ်နီၤ ဘၣ်မနုၤအဝဲသ့ၣ် ပိာ်ဖှိၣ်လိာ်သးခံဖုလၢာ်လီၤနီၤ, အဝဲသ့ၣ်ဝဲနုာ်ဝဲဒၣ်လၢသဝီပူၤန့ၣ်နီၤ ဆဲးနီၤ လၢကအိၣ်လၢအဖျၢၣ် 30 ဘျဲၣ်န့ၣ်နီၤ အဝဲသ့ၣ်ဝဲနုာ်ဃိဝဲ တကးဘၣ်မဲာ်ညါနီၤ ဟံၣ်ဃီသ့ၣ်စ့ၢ်ကီး အဝဲသ့ၣ်ဃိခဲလၢာ်လီၤနီၤ, ကယဲၢ်မ့ၢ်ထံၣ်ဝဲတၢ်အီၣ်တၢ်အီလၢအီၣ်ဝဲသ့ မၤအီၣ်ဝဲသူဝဲသ့သ့ၣ်တဖၣ်န့ၣ် ဟံးဝဲလၢကၠီဆွဲနီၤ, ဒီးအဝဲသ့ၣ်န့ၣ်ဒီး ဟံးဝဲနီၤ အါတအါန့ၣ်ဒီး အဝဲသ့ၣ် က့ၤပာ်ဝဲလၢသီခါဖၠၣ်ပူၤနီၤ, လၢသီခါဖၠၣ်န့ၣ်ဒီး ပာ်ကဲလၢအဝဲသ့ၣ်အကိာ်ဒီးနီၤ အတၢ်အဘုဖီ ဘၣ်မနုၤသီခါဖၠၣ်စ့ၢ်ကီးနီၤ သီခါအိၣ်တဘူၣ်စ့ၢ်ဘၣ်နီၤ, တကတီၢ်အံၤစ့ၢ်ကီး အဝဲသ့ၣ် လဲၤကိးန့ၢ်ဝဲဒၣ်သီခါ ဘျီဒုဒီးမၢသီခါဟဲက့ၤခိးကန့ၢ်အတၢ်အီၣ်တၢ်အီနီၤ, အဝဲအံၤ နသ့ၣ်ညါလီၤနီၤ, တၢ်လၢပယီၤသ့ၣ်တဖၣ်န့ၣ်ဒီး တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး အဝဲ ပသ့ၣ်ညါလီၤ မ့ၢ်ကွၢ်ကဒါလၢယိၤန့ၣ်ဒီး အဝဲသ့ၣ်ပာ်ကဲအသီဘူၣ်သီခါနီၤ, မ့မ့ၢ်လၢပယီၤတဖုဒီးတပာ်ကဲသီခါဘၣ်နီၤ, အမ့ၢ်ဘၣ်ထူထူ မ့ၢ်ဘၣ်တီၢ်တီၢ် မ့ၢ်ဘၣ်ထိဘၣ်ဒဲနီၤ နကွၢ်ဝဲနီၤ အဝဲတမ့ၢ်လၢပတဲဆါဘၣ်နီၤ အဝဲနကွၢ်ဝဲန့ၣ် ပယီၤသ့ၣ်တဖၣ်န့ၣ်ဒီး မၤသီခါနးမးနီၤ အဝဲသ့ၣ် နမ့ၢ်ထိၣ်သတြီၤယိၤဒီး အဝဲထိၣ်သတြီၤသ့ဘၣ်နီၤ အဝဲ ယိၤနီၤ ထံကီၢ်လၢလဲၤထီၣ်လဲၤထီ ထံကီၢ်လၢ ထံဖိကီၢ်ဖိလၢ အအိၣ်ဒီးတၢ်သဘျ့ ထံဖိကီၢ်ဖိလၢတအိၣ်ဒီးတၢ်သဘျ့သ့ၣ်တဖၣ် အဝဲသ့ၣ် အတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်လီၤဆီလိာ်သးလီၤနီၤ. မ့မ့ၢ်လၢယိၤသ့ၣ်တဖၣ်န့ၣ်ဒီး သီဘူၣ်သီခါန့ၣ်ဒီး ဟုဘံၣ်ကယာ်ဘၢဝဲနီၤ အဲၣ်ဝဲ ရဲၣ်သဲကတဲာ်ကတီၤဝဲ မ့မ့ၢ်လၢပယီၤဒီးအသီခါဒီး နကွၢ်ဝဲလၢစံးလ့လိတၢ်ဂီၤမူန့ၣ်နီၤ သီခါသ့ၣ်တဖၣ်ဝဲတီၢ်လီၤဆီ ဝဲတီၢ်ဆၣ်ဖိကီၢ်ဖိလီၤဒီး နကွၢ် ပယီၤသ့ၣ်တဖၣ်န့ၣ် မၤတၢ်စုတသုးဘၣ်နီၤ အဝဲသ့ၣ်န့ၣ်လီၤ. တမ့ၢ်လၢအကခဲအဝဲတပာ်လုၢ်ပာ်ပှ့ၤတၢ်နီတမံၤအမ့ၢ်နီၤ အဝဲအဲၣ်ဒိးတဲဘၣ်သု အဝဲဘၣ်ဃးဒီးလၢ ပယီၤသ့ၣ်တဖၣ်နီၤ အဝဲက့ၤကိးဝဲဒၣ်သီခါလၢ ပှၤဃ့ၢ်မှံဟးဖျိးအလီၢ် ဒီးအဝဲမၢဝဲဒၣ်သီခါဟဲက့ၤအိၣ်လၢအဖၠၣ်ပူၤ ခိးန့ၢ်အဝဲသ့ၣ်တၢ်အီၣ်တၢ်အီနီၤ အဝဲအံၤဒုးဒီး နာ်က့အီၤဒုးဒီးခီဖျိလၢတၢ်ပျံၤတၢ်ဖုးအပူၤနီၤ ပှၤက့ၤတဘူၣ်ဘၣ်နာ်က့ဒီး သီခါက့ၤတဘူၣ်ဘၣ်နာ်က့ဒီး သီခါဘၣ်က့ၤန့ၢ်ဆူၣ်လီၤမ့ၢ်နီၤ ဘၣ်မနုၤလဲၣ် တၢ်အဝဲသ့ၣ်မၢန့ၢ်ဆူၣ်ပှၤညီနီၤ မၢဝဲမ့ၢ်တန့ၢ်ဧါန့ၣ် မ့ၢ်ကမၤဝဲတမံၤမံၤဧါန့ၣ်ဒီး အဝဲသီခါ ကဘၣ်က့ၤအိၣ်ခိးန့ၢ်အဝဲသ့ၣ်တၢ်အီၣ်တၢ်အီလၢအသီခါဖၠၣ်န့ၣ်လီၤ. အဝဲအံၤတကတီၢ်အံၤဘၣ်ဃးဒီးလၢလ့က့ၣ်နီၤ ပယီၤသ့ၣ်တဖၣ်န့ၣ် အသုးကဲထီၣ်တမျးလၢကၠီလံနီၤ ဟးအီၣ်ဟုၣ်အီၣ်ဘျၣ်တၢ်နီၤ ကဘၣ်မနုၤလဲၣ် ဆဲးဟံၣ်ဖိ ပှၤသ့ၣ်တဖၣ်န့ၣ်ဒီး အိၣ်ဝဲတဘူၣ်လၢၤဘၣ် လ့က့ၣ်တၢ်ပီန့ၣ်ဒီး လ့က့ၣ်သဝီပူၤန့ၣ်ဒီး မတဂၤမးအိၣ်တဘူၣ်ဘၣ်နီၤ ပှၤအိၣ် ပှၤသူၣ်က့သးပှၢ်အိၣ်လၢအဝဲသ့ၣ်က့ၤကွၢ်ဟုၣ်ကွၢ်စူၣ်ဝဲဒၣ်ဒီးတဘျးတဘျး တဘျးတဘျးယန့ၣ်လီၤတံၢ်ဧါနီၤ မ့မ့ၢ်လၢအဝဲသ့ၣ် ကက့ၤအိၣ်အီၤဒုး မတဂၤမးအိၣ်တဘူၣ်ဘၣ်ဒံးဧါ စးထီၣ်ဖဲလၢကဘီယူၤစၢၤလီၤတၢ်ဝံၤအလီၢ်ခံန့ၣ်ဒီး တုၤလၢခဲန့ၣ်ဒီး ပှၤမတဂၤမးက့ၤလၢအဟံၣ်တဘူၣ်လၢၤဘၣ်နီၤ ပှၤက့ၤဘူၣ်သ့ၣ်တဖၣ်မ့ၢ်လၢပှၤနီၢ်ဒိၣ် အဝဲသ့ၣ်က့ၤကွၢ်လီၤတၢ် က့ၤကွၢ်တၢ်ဘျးဘျးဘျးလီၤစံလီၤနီၤ အဝဲအိၣ်ဝဲတဘူၣ်ဘၣ်နီၤ အဝဲဘၣ်ဃးဒီးလၢ လ့က့ၣ်နီၤ ပယီၤသုး ဒီးအဝဲသ့ၣ်တဖၣ်တၢ်ဟူးတၢ်ဂဲၤ အတၢ်ဖံးတၢ်မၤနီၤ လၢအဝဲသ့ၣ်ဟးအီၣ်ဟုၣ်ဝဲဒၣ် ပှၤကမျၢၢ်ထံဖိကီၢ်ဖိနီၤ အတၢ်အီၣ်တၢ်အီမ့ၢ်ဂ့ၤနီၤ ဒီးတၢ်ဟံၣ်ဃီတၢ်ပီးတၢ်လီ တၢ်လၢအသူဝဲသ့မ့ၢ်ဂ့ၤ တၢ်လၢအအီၣ်ဝဲသ့မ့ၢ်ဂ့ၤနီၤ အဝဲဘၣ်ဃးဒီးလၢမ့ၢ်အီၤလဲၣ်အကုၢ်အပှၤ မ့ၢ်အီၤလဲၣ်အထံၣ်သ့ၣ်တဖၣ်နီၤ အဝဲသ့ၣ်တၢ်ဖံးတၢ်မၤနီၤ စးထီၣ်လၢအဝဲသ့ၣ်အခိၣ်တုၤလၢအမဲာ်န့ၣ်ဒီး တၢ်ဖံးတၢ်မၤန့ၣ် မ့ၢ်ဒၣ်တမံၤဃီလီၤနီၤ. မ့ၢ်အီၤလဲၣ်နီၤ လီၤတဆီတဆီတဆီ အဝဲသ့ၣ်အဖိလံၤသ့ၣ်တဖၣ်န့ၣ်ဒီး အတၢ်ဖံးတၢ်မၤသ့ၣ်တဖၣ် မ့ၢ်တၢ်ဖံးတၢ်မၤလၢအအၢသံလိာ်သံလဲၤလဲၤလီၤနီၤ. အဝဲအံၤအီၤဒုဒီး ဘၣ်မနုၤဃိလဲၣ်နီၤ ကဲထီၣ်စ့ၢ်ကီးတၢ်တခါလၢ ပကဘၣ်လီၤသံကွၢ်ဝံကၢ်သးယဲနီၤ. တၢ်သံကွၢ်ကအိၣ်ထီၣ်ဝဲသ့ၣ်သ့ၣ် ဘၣ်သ့ၣ်သ့ၣ်နီၤ ဘၣ်မနုၤဃိလၢနီၤ ပယီၤသုးကလၢၤတဖၣ်န့ၣ်နီၤ တၢ်အိၣ်ခိးဝဲခးအီၤဘၣ်ဆၣ်ဒီး အဝဲသ့ၣ်ဟးထီၣ်လၢတၢ်ချၢန့ၣ်လဲၣ်န့ၣ် အဝဲအီၤဒု တၢ်သံကွၢ်ကအိၣ်စ့ၢ်ကီးဝဲနီၤ. ဒီးတၢ်ပီနီၤ BGF ဒီးပယီၤသုးကလၢၤသ့ၣ်တဖၣ်န့ၣ်နီၤ အဝဲဝၤခိးဝးဝးနီၤ ခိးဝဲဒၣ် sniper နီၢ်ဆါ ဘၣ်ဆၣ်ဒီးနီၤ ဖဲမဟါတနံၤနီၤ အဝဲသ့ၣ်တဖၣ် လဲၤလီၤလၢသဝီပူၤ ဆှုအီၣ်ဟုအီၣ်ဃ့ၢ်အီၣ်ဃးအီၣ်ဘှၢဘှၢနီၤ ရ့အီၣ်ဘုလၢစဲးနီၤ အဝဲအီၤဒုဒီး တၢ်သံကွၢ်သ့ၣ်တဖၣ်ကဟဲထီၣ်ဒီး အဝဲ တၢ်စံးဆၢကအိၣ်ဒ်လဲၣ်အီၤဒု ပတသ့ၣ်ညါဘၣ်နီၤ. အဝဲအီၤဒု ပဆၢမုၢ်လၢ်လၢနီၤ ပပှၤကလုာ်နီၤ လၢအမၤတၢ်လၢ ထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်နီၤ သုတကဲထီၣ်ပှၤယီၤကဒါဘီတဂ့ၤနီၤ. အဝဲတၢ်လၢသုကဘၣ်မၤသ့ၣ်တဖၣ်န့ၣ် သုကဘၣ်မၤလီၤနီၤ. တၢ်လၢဒုၣ်ဒါန့ၣ် ဒုၣ်ဒါလီၤနီၤ. အမ့မ့ၢ်ကဲထီၣ်က့ၤပှၤကညီနာ်က့န့ၣ်ဒီး ခီဖျိလၢအဝဲသ့ၣ်မၤန့ၢ်ပှၤကညီတၢ်မၤ မၤန့ၢ်ပယီၤတၢ်မၤအဃိန့ၣ်နီၤ အဝဲသ့ၣ်မ့ၢ်ဒၣ်ပဒုၣ်ပဒါလီၤ. အဝဲသ့ၣ်မ့ၢ်စံးမ့ၢ်ကတိၤပှၤကညီကျိာ် မ့ၢ်ကးကးပှၤကညီ ဖံးကူစ့ကၤသနာ်က့န့ၣ်နီၤ အဝဲသ့ၣ်တၢ်ဖံးတၢ်မၤ ဒီးတၢ်ဟူးတၢ်ဂဲၤ မ့ၢ်ထီဒါပှၤန့ၣ်နီၤ မ့ၢ်ဒၣ်ပဒုၣ်ပဒါလီၤနီၤ. အဃိန့ၣ်ဒုဒီး အဝဲအံၤနီၤ ပအဲၣ်ဒိးဒုးနၢ်ဟူ ဒီပုၢ်ဝဲၢ်မိၢ်ပၢ်နီၤ လၢခဲလၢာ်လၢဘၣ်ဃးဒီးလၢ လ့က့ၣ်ဒီးတၢ်ပီနီၤ အဝဲပယီၤ BGF အသုးကလၢၤခံဖျၢၣ်န့ၣ်နီၤ တကတီၢ်အံၤ အဝဲသ့ၣ် ဟးထီၣ်ဘၣ်လၢတၢ်ချၢခံနီၤ လဲၤဃုအီၣ်ဃးအီၣ်နီၤ လဲၤဆှုအီၣ်ဟုအီၣ် ဒီး မ့မ့ၢ်လၢတၢ်ပီန့ၣ် အဝဲသ့ၣ်အီၤဒု တၢ်ဟးအီၣ်ဟုၣ်တၢ်ဒု တၢ်ကစီၣ်တဖျါဘၣ်နီၤ. မ့မ့ၢ်လၢလ့က့ၣ်ဖျၢၣ်န့ၣ်နီၤ အဝဲအီၤဒု ပယီၤသုးသ့ၣ်တဖၣ်န့ၣ် ဟးအီၣ်ဟုၣ်တၢ်ကၢ်တၢ်နီၤ အီၣ်ဟုၣ်အီၣ်ဘျၣ်တၢ်နီၤ လၢပှၤဆဲးပူၤန့ၣ် ဟးဃိလီၤပှၤဆဲးဟးဟံးတၢ်နီၤ အဝဲအီၤဒုဒီး မ့ၢ်ဒၣ်တခါလၢပအဲၣ်ဒိးဒုးနၢ်ဟူဒုးတဲပၠးသုန့ၣ်လီၤနီၤ. ဒီးအဲၣ်ဒိးဒုးကနၣ်သုစ့ၢ်ကီးတၢ်ကစီၣ်တကၢၢ်နီၤ အဝဲဘၣ်ဃးဒီးဟံးန့ၢ်လၢ Radio Karen နီၤ အဝဲတဲဘၣ်ဃးဒီးလၢတၢ်လ့က့ၣ်နီၤ လၢပယီၤသ့ၣ်တဖၣ်တၢ်ဟးအီၣ်ဟုၣ်အီၣ်ဘျၣ်တၢ်နီၤ လၢဟးအီၣ်တူၢ်အီၣ်ကလီတၢ်နီၤ လၢဟးမၤန့ၢ်ဆူၣ်တၢ်သ့ၣ်တဖၣ်န့ၣ်လီၤနီၤ. လၢ KNU ကညီဒီကလုာ်စၢဖှိၣ်ကရၢ ဒူသထူကီၢ်ရ့ၣ် ဘံလ့ကီၢ်ဆၣ် လ့က့ၣ်သဝီ ဖဲမဟါလါမ့ၤ 11 သီအနံၤ ပယီၤသုးကျၢၤလၢအအိၣ်ဖဲလ့က့ၣ်သဝီသ့ၣ်တဖၣ် ဟဲနုာ်လီၤဟံးန့ၢ်ဝဲဒၣ်ဒူသဝီဖိသ့ၣ်တဖၣ် တၢ်အီၣ်တၢ်အီလၢ ဒူသဝီပူၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤဖိအအိၣ်န့ၣ်လီၤ. ပယီၤသုးသ့ၣ်တဖၣ်အံၤ ခီဖျိတၢ်ကဝီၤဃာ်အဝဲသ့ၣ်ဒီး လၢတၢ်ကဆှၢန့ၢ်အဝဲသ့ၣ်တၢ်အီၣ်တၢ်အီအဂီၢ်န့ၣ် ကိးဝဲ လီၤဂာ်ဒ်သိးဒီးအဝဲသ့ၣ်သ့ၣ်တဖၣ်တၢ်အီၣ်တၢ်အီတအိၣ်လၢၤအဃိ နုာ်လီၤလၢသဝီအပူၤ ထီၣ်ဃုဃိတၢ်လၢ ပှၤဟံၣ်သ့ၣ်တဖၣ်ဒီး ကယဲၢ်မ့ၢ်ကျးကိးဖျၢၣ်ဒဲးအပူၤ ဟံးန့ၢ်ဝဲတၢ်ဖိတၢ်လံၤအါတက့ၢ်န့ၣ် ဟံးန့ၢ်ဝဲအါလၢတၢ်အီၣ်တၢ်အီအဂ့ၢ်န့ၣ် လီၢ်ကဝီၤဖိစံးဝဲဒၣ်န့ၣ်လီၤ. အတဲယၤ အကဲ လ့က့ၣ်သဝီဝူၤစဲန့ၣ် အကအိၣ်ဝဲဒၣ်လၢ 20 ဆူဖဲခိၣ်လၢ 30 မး, နာ်က့ဂ့ၤ တၢ်ခံဆံဆူဖီခိၣ်လၢ 30 န့ၣ် အါဒၣ်တက့ၢ်လၢလၢ အဖီၣ်ဝဲဒၣ်ကိးဖျၢၣ်ဒဲးဃၣ်ဃၣ်လီၤ. န့ၣ်အဟံးတၢ်ဖိတၢ်လံၤန့ၣ် အက့ၤကၠီနုာ်ဝဲလၢစဲးခါပူၤတနီၤ ဒီးအက့ၤပာ်ဝဲလၢလၢသီခါဖၠၣ်ဖၢလၢ်တနီၤ အကဲဝဲ တၢ်ဖိတၢ်လံၤလၢအဟံးဝဲဟီဒုး အတံၤကဲအဟံးဝဲအါကတၢၢ်န့ၣ် အကဲဝဲဒၣ်တၢ်အီၣ်တၢ်အီအါလီၤမး အဟံးဝဲအါကတၢၢ်လၢတၢ်အီၣ်တၢ်အီလီၤတဲဝဲ. ယတၢ်ဆိကမိၣ်ဒုး အကဲ မ့ၢ်ပှၤဟဲကၠီန့ၣ် တၢ်ဘၣ်ဃးလၢလၢ ဘၣ်တၢ်ဝဲၤတံၢ်ဂၤ ဘၣ်တၢ်ကးတံၢ်ဂၤအကျဲသ့ၣ်မနုၤသ့ၣ်အဃိသတး ပှၤဟဲကၠီန့ၣ် တၢ်အီၣ်တၢ်အီတသ့ဘၣ်သ့ၣ်မနုၤသ့ၣ်လီၤ. အဝဲသ့ၣ်ကဃုထီၣ်ကျဲယဲၢ်န့ၣ်မး ယတၢ်ထံၣ်န့ၣ် စးထီၣ်လၢကဘီယူၤခးလီၤတၢ်ဝံၤအလီၢ်ခံ လ့က့ၣ်သဝီပူၤ ခီဖျိတၢ်အိၣ်သးတဂ့ၤဘၣ်အဃိ ပှၤဒူသဝီဖိသ့ၣ်တဖၣ်ဘၣ်ဃ့ၢ်အိၣ်ကဒုလၢတၢ်လီၢ်အဂၤ ဒီးတုၤခဲအံၤအဝဲသ့ၣ်ဟဲက့ၤတဘူၣ်ဒံးဘၣ်. မ့မ့ၢ်လၢပှၤသးပှၢ်တဂၤခံဂၤက့ၤခူသူၣ်ဒီးကွၢ်ဆူၣ်တၢ်လၢသဝီပူၤ ဒီးထံၣ်ဘၣ်ဝဲလၢကျးလၢပှၤကးတံာ်ဃာ်တြဲၤသ့ၣ်တဖၣ် ဘၣ်တၢ်တီၢ်ဟးဂီၤအီၤဒီး တၢ်ဟံးန့ၢ်တၢ်ဖိတၢ်လံၤသ့ၣ်တဖၣ်အမဲာ်ညါ ကျးခဲလၢာ်ကအိၣ်လၢအဖျၢၣ် 30 ဃၣ်ဃၣ်န့ၣ် ဘၣ်တၢ်ဃုဃိအီၤအမဲာ်ညါ ဟံၣ်သ့ၣ်တဖၣ်စ့ၢ်ကီးဘၣ်ဃုဝဲဒီး အါဒၣ်တက့ၢ်တၢ်ဟံးန့ၢ်ဝဲတၢ်အီၣ်တၢ်အီသ့ၣ်တဖၣ်အဂ့ၢ်န့ၣ် လီၢ်ကဝီၤဖိဖဲန့ၣ် ကျးကစၢ်အကျါတဂၤစံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါတၢ်အီၣ်တၢ်အီလၢပယီၤသုးဟံးန့ၢ်သ့ၣ်တဖၣ် က့ၤစိာ်ပာ်ဖှိၣ်ဝဲလၢသီခါဖၠၣ်တနီၤ ဒီးက့ၤစိာ်စ့ၢ်ကီးဝဲဒၣ်လၢသုးကျၢၤတနီၤန့ၣ်လီၤ. အဝဲသ့ၣ်က့ၤပာ်ဖှိၣ်တၢ်အီၣ်တၢ်အီလၢဖၠၣ်ပူၤအဃိ လၢတၢ်ကကွၢ်ထွဲန့ၢ်အဝဲသ့ၣ်တၢ်အီၣ်အဂီၢ် လၢကိးန့ၢ်က့ၤဝဲ သီခါလၢကဟဲက့ၤအိၣ်ခိးက့ၤဖၠၣ်ပူၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤဖိတဂၤအအိၣ်န့ၣ်လီၤ. ဒီးတၢ်ကစီၣ်လၢပတဲပၠးသုန့ၣ် တနံၤအံၤန့ၣ် ကမ့ၢ်ဒၣ်ပှဲၤပှဲၤအံၤလီၤ. အဝဲဘၣ်ဃးဒီးလၢလ့က့ၣ်တၢ်ပီ အဝဲပယီၤသုးကလၢၤန့ၣ်ဒီး တၢ်အိၣ်ခိးဘၣ်ဆၣ်ဒီးနီၤ အဝဲသ့ၣ်ဟးထီၣ်ဘၣ်လၢတၢ်ချၢသ့အဃိန့ၣ် ကဲထီၣ်တၢ်လီၤသံကွၢ်တခါ အဃိနီၤ ဒုးဒီးသုကနၣ်မ့ၢ်ဂ့ၤန့ၣ် တဘၣ်သးပ့ၤနီၣ်သးစၢ်တဂ့ၤနီၤ ဟ့ၣ်ဂံၢ်ဘါနီၤ သုကနၣ်မ့ၢ်ဂ့ၤန့ၣ်နီၤ ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးနီၤ ဒီးဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤနီၤ ဒ်သိးအဝဲသ့ၣ်ကသ့ၣ်ညါထွဲ တၢ်ကစီၣ်လၢပိာ်ထွဲထီၣ်ခံတခါဘၣ်တခါ တၢ်လၢအမၤသးသ့ၣ်တဖၣ်န့ၣ်လီၤ. ဒီးအဝဲအံၤ သုကနၣ်မ့ၢ်ဝံၤန့ၣ်နီၤ အဝဲဘၣ်ဃးဒီးလၢ သုတၢ်ထံၣ်သုတၢ်ပာ်သူၣ်ပာ်သးအိၣ်ဒ်လဲၣ်နီၤ ဘၣ်ဃးဒီးလၢ ပယီၤဒီး BGF အသုးကလၢၤခံဖျၢၣ်အံၤန့ၣ်နီၤ အဝဲသ့ၣ်ဟးထီၣ်ဘၣ်လၢတၢ်ချၢလၢတၢ်ဂ့ၢ်မနုၤလဲၣ်နီၤ အဝဲအီၤဒုးဒီး သုမ့ၢ်ကနၣ်ဒီးသုကကွဲးလီၤဘၣ်နီၤ သုတၢ်သံကွၢ် သုတၢ်စံးဆၢဖဲတၢ်ဖီလာ်န့ၣ်လီၤ. ဒီးအဝဲအံၤ တၢ်ကစီၣ်တနံၤညါန့ၣ် မ့ၢ်ဒၣ်ပှဲၤလီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၣ်ဒဲး အဝဲမ့ၢ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.